မ်သုဘၣ်အမုာ်ထီဘိတက့ၢ်. တနံၤအံၤ ခီဖျိလၢကစၢ်ယွၤအကလုၢ်ကထါလံာ်စီဆှံန့ၣ် သးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသး တၢ်ဂ့ၢ်လၢအစံးဝဲဒၣ် နီၣ်ထိၣ်တၢ်အမ့ၢ်အတီ လီၣ်ဖျါအဆၢဒိၣ် 21 အဆၢဖိ 15, ဒီးပှၤလၢအကတိၤတၢ်ဒီးယၤ အိၣ်ဒီးနီၣ်ထိၣ်ထူတဘိ, ဒ်သိးအကထိၣ်ဝ့ၢ်, ဒီးအတြဲၤ, ဒီးအခိၣ်ဒူလီၤ. တၢ်လၢနီၣ်ထိၣ်တၢ်န့ၣ် မ့ၢ်တၢ်အကါဒိၣ်မး လၢမုၢ်မဆါတနံၤညါအံၤစ့ၢ်ကီးန့ၣ်လီၤ. တၢ်သူၣ်ထီၣ်တဖျၢၣ်လၢအဘၣ်တၢ်တ့ထီၣ်ဘှီထီၣ်အီၤန့ၣ် နီၣ်ထိၣ်တၢ်မ့ၢ်တပာ်န့ၣ် တၢ်မၤတဝံၤဘၣ်. ဒ်သိးပကသ့ၣ်ညါ သ့ၣ်တဘိဝၣ်တဘိ အထီအိၣ်ဝဲထဲလဲၣ်အဂီၢ်န့ၣ် ပဘၣ်ထိၣ်အီၤဒီးနီၣ်ထိၣ်တၢ်န့ၣ်လီၤ. ဒ်န့ၣ်အသိး ပအိၣ်မူတ့ၢ်ဒ်လဲၣ်ဒ်လဲၣ်န့ၣ် ကစၢ်ယွၤကထိၣ်ကွၢ်ပှၤဒီးအနီၣ်ထိၣ်ထူန့ၣ်လီၤ. တဘျီန့ၣ်ဖိသၣ်တဂၤ ဟဲက့ၤဃ့ၢ်ဆူအမိၢ်အအိၣ်ဒီးစံးဝဲဒၣ်ဒ်အံၤ, မိၢ်မိၢ်ဧၢ, အခဲအံၤယထိၣ်ယသးန့ၣ် ယနီၣ်ထီဝဲဒၣ်ခွံပ့ၢ်န့ၣ်လီၤ. အမိၢ်နံၣ်ကမှံထီၣ်ဝံၤဒီး အမိၢ်စံးဘၣ်အီၤ, ဟဲစိာ်နနီၣ်ထိၣ်တၢ်ဆူယအိၣ်တဘျီ. ဒီးဖဲအမိၢ်ကွၢ်နီၣ်ထိၣ်တၢ်လၢအဖိခွါဟ့ၣ်အီၤန့ၣ် အထီအိၣ်ဝဲဒၣ်လွံၢ်လက်မးန့ၣ်လီၤ. လၢတၢ်န့ၣ်အဃိ မိၢ်တဂၤအံၤဟံးန့ၢ်ဝဲဒၣ် နီၣ်ထိၣ်တၢ်အမ့ၢ်အတီ 12 လက်မးပ့ၢ်တၢ်တဘိဝံၤ တဲဘၣ်အဖိခွါလၢ နီၣ်ထိၣ်တၢ် ပ့ၢ်တၢ်လၢနထိၣ်နသးန့ၣ် တဘၣ်ဘၣ်ဖိခွါဧၢ. နီၣ်ထိၣ်တၢ်လၢအဘၣ်န့ၣ် မ့ၢ် 12 လက်မးပ့ၢ်တၢ်တဘိအံၤလီၤ. ထိၣ်ကွၢ်နသးဒီးတၢ်အံၤတက့ၢ်. နီၣ်ထိၣ်တၢ်အမ့ၢ်အတီအံၤန့ၣ် ကတဲဘၣ်နၤ နနီၣ်ထီဝဲဒၣ်ထဲလဲၣ်န့ၣ်လီၤ. ဖိသၣ်န့ၣ် တသ့ၣ်ညါနီၣ်ထိၣ်တၢ်အမ့ၢ်အတီဘၣ်အဃိ ထိၣ်အသးဒီးတၢ်လၢအထံၣ်ဝဲန့ၣ်လီၤ. အါစုအါဘျီပထိၣ်ပသးဒီးတၢ်လၢပဘၣ်သူၣ်ဘၣ်သးအီၤန့ၣ်လီၤ. ပဝဲပှၤခရံာ်ဖိတဖၣ် နီၣ်ထိၣ်တၢ်အမ့ၢ်အတီလၢအမ့ၢ်ခရံာ်န့ၣ် ပတအဲၣ်ဒိးထိၣ်ပသးဘၣ်အဃိ ပတၢ်မ့ၢ်တၢ်အမ့ၢ်အတီန့ၣ် တအိၣ်ဖျါဝဲဒၣ်ဘၣ်. ပအိၣ်မူဖဲဒၣ်ပသး, ပမၤဖဲတၢ်ဘၣ်ပသးန့ၣ်လီၤ. ပမ့ၢ်ထိၣ်ကွၢ်ပသးဒီးခရံာ်န့ၣ် ပတၢ်မ့ၢ်တၢ်အမ့ၢ်အတီ ပကထံၣ်က့ၤအီၤလီၤတံၢ်လီၤဆဲးန့ၣ်လီၤ. ဖဲန့ၣ် ပကထိၣ်ကွၢ်စ့ၢ်ကီး တၢ်လၢပမၤတဖၣ်န့ၣ်လီၤ. ပတၢ်အိၣ်မူ ဒီးပတၢ်ဖံးတၢ်မၤတဖၣ် မ့ၢ်တဘၣ်လီၢ်ဘၣ်စးဒီးခရံာ်အနီၣ်ထိၣ်န့ၣ် တမ့ၢ်လၢပကအဲၣ်ဒိးအိၣ်မူလၢတၢ်ဘၣ်ပသးအပူၤလၢၤဘၣ်. ယွၤအကလုၢ်ကထါလံာ်စီဆှံန့ၣ် မ့ၢ်နီၢ်ခိဒီးနီၢ်သးအဂီၢ် နီၣ်ထိၣ်တၢ်အဂ့ၤကတၢၢ်တမံၤအဃိ အခဲအံၤ ပကထိၣ်ကွၢ်ပသးဒီးယွၤအကလုၢ်ကထါလံာ်စီဆှံန့ၣ်လီၤ. လၢလံာ်စီဆှံအပူၤန့ၣ် ကစၢ်ခရံာ်စံးဝဲဒၣ်, သုမ့ၢ်အံသၣ်ဒီးတၢ်ကပီၤန့ၣ်လီၤ. ပမ့ၢ်ထိၣ်ကွၢ်လီၤက့ၤပသးန့ၣ် အခဲအံၤပမ့ၢ်အံသၣ်ဒီးတၢ်ကပီၤကစီဒီဧါ. ပဘၣ်အိၣ်မူ ဒီးလဲၤခီဖျိဟီၣ်ခိၣ်အတၢ်ခံးတၢ်နၤသ့ၣ်တဖၣ် အိၣ်ဝဲဒၣ်အကလုာ်အကလုာ်န့ၣ်လီၤ. ဖဲနလိၣ်ဘၣ်တၢ်ကပီၤအခါ သ့ၣ်ညါလီၤက့ၤနသးလၢ နမ့ၢ်ဟီၣ်ခိၣ်အတၢ်ကပီၤတက့ၢ်. ဒီးဖဲနဟံးန့ၢ်အံသၣ်ဒီး တ့ၢ်နုာ်အီၤဆူကသူလၢနဖီတၢ်အခါန့ၣ် သ့ၣ်နီၣ်ထီၣ်လၢနမ့ၢ်အံသၣ်န့ၣ်တက့ၢ်. မ့ၢ်အံသၣ်လၢအဟးဂီၤ ဒီးအံသၣ်လၢအတၢ်ဟီတအိၣ်န့ၣ် ဘၣ်တၢ်ကွံာ်တ့ၢ်အီၤဒီး ယီၢ်တံၢ်အီၤအဃိ ပမ့ၢ်တထိၣ်ကွၢ်လီၤက့ၤပသးဒီး နီၣ်ထိၣ်တၢ်အမ့ၢ်အတီန့ၣ် ပတၢ်ကပီၤကဟးဂီၤ, ပတၢ်ဟီတဖၣ်ကလၢာ်ကွံာ်ဒီး ပကဘၣ်တၢ်ကွံာ်တ့ၢ်ကွံာ်ပှၤ, ဒီးပကကဲထီၣ်ဒၣ် ပှၤယီၢ်ပှၤခါတၢ်အလီၢ်န့ၣ်လီၤ. ပအိၣ်မူနာ်သက့ တမ့ၢ်လၢအဘျုးကအိၣ်နီတမံၤဘၣ်န့ၣ်လီၤ. အိးထီၣ်ဖးလံာ်စီဆှံကိးမုၢ်နံၤဒဲးတက့ၢ်. နကထံၣ်န့ၢ်နီၣ်ထိၣ်တၢ်အမ့ၢ်အတီလၢ ကတဲဘၣ်နၤ နတၢ်မ့ၢ်တၢ်အမ့ၢ်အတီအဃိ တနံၤအံၤ မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါဒီး ဒုးသ့ၣ်နီၣ်လိာ်သး ကစၢ်ယွၤအကလုၢ်ကထါလၢအမူဝဲန့ၣ်လီၤ. မ်ယွၤလၢအမူဝဲတဂၤ ကဆိၣ်ဂ့ၤဘၣ် ပှၤလၢဒိကနၣ်တၢ်သ့ၣ်တဖၣ်ကိးဂၤဒဲးတက့ၢ်.